ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တဂီၤညါယကဟဲပာ်ဖျါထီၣ်ပှၤလၢအမၤစၢၤတၢ်သ့ၣ်တဖၣ်အမံၤအသၣ်နီၤ ဖဲမဟါတနံၤ, အဃိသတးဒီးန့ၣ်ဒီး ပှၤလၢအဆှၢဃီၤကျိၣ်ဆှၢဃီၤစ့နီၤ လၢအပူၤကွံာ်သ့ၣ်တဖၣ်ဝံသးစူၤနီၤ သုမံၤမ့ၢ်တဖျါထီၣ်ဒံးဘၣ် သုအိၣ်ခိးကနၣ်အီၤနီၤ ဖဲတၢ်ဂီၤမူတခါအံၤတက့ၢ်နီၤ. ကထီတစဲးဖိ ဝံသးစူၤနီၤ, နကွၢ်မ့ၢ်တကတၢၢ်ဘၣ်ဒီး ခဲကီး အဝဲဒၣ်နမံၤမ့ၢ် အခီပညီယဖးဖျါထီၣ်နၤလံနီၤ, နမ့ၢ်တကွၢ်ဘၣ်ဘၣ်ဒီးနစိလီၤနီၤ. တနီၤနီၤန့ၣ်ဒီးမၤသးကၢ်န့ၣ်အိၣ်မးနီၤ, အဝဲသံကွၢ်ကဒါက့ၤယၤနီၤ, ယဲဒၣ်ဒီးပှၤမံၤအါယါမ့ၢ်ဘၣ်ဘျီ ယဘၣ်ဃုက့ၤနၤတချုးက့ၤလီၤနီၤ. အဝဲဒၣ်ကလဲၤဆိလၢပှၤတိခိၣ်တဂၤနီၤ, ပှၤလၢအမၤစၢၤတၢ်တဂၤအံၤန့ၣ် အဝဲဒၣ်ဆှၢဃီၤဝဲစ့နီၤ လၢ ယစုပူၤန့ၣ် 17,200, ဝံသးစူၤ 17,072 ဘး ဒီး 15 စတၢ်, 15 စတၢ်ခါန့ၣ် လဲၤထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 17,072 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲအမံၤလၢစီၤအဲၣ်သီနီၤ, အိၣ်ဝဲဒၣ်လၢ Lakewood လၢ Ohio ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤတဲဝဲမၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်သ့ၣ်တဖၣ်နီၤ, ခီပညီ ပသိၣ်ဒူနီၤ ဖဲအထီၣ်တၢ်ဒုးဝဲဒၣ်ဖဲအူကြ့ၣ်ထၣ်သ့ၣ်တဖၣ်န့ၣ်နီၤ 15,000 နီၤ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 23,072 ဘးန့ၣ် အဝဲဟ့ၣ်လီၤယၤနီၤ ဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် စီၤအဲၣ်သီ အိၣ်ဝဲဒၣ်လၢ Lakewood နီၤ Ohio ကီၢ်အမဲရကၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤအံၤန့ၣ် အဝဲဆှၢဃီၤဝဲဒၣ်စ့နီၤ လၢယ bank account ပူၤနီၤ, အဝဲဒၣ် ဆှၢဃီၤဝဲဒၣ် 14,060 နီၤ, 14,060 န့ၣ် ပှၤလၢအမၤစၢၤတၢ်န့ၣ်နီၤ အိၣ်ဝဲဒၣ်သၢဂၤ, တိခိၣ်တဂၤန့ၣ် မုၣ်လီၤအဲၣ်မၤစၢၤဝဲဒၣ်တပီၤ, ခံဂၤတဂၤန့ၣ် မုၣ်လီၤအဲၣ်မိၢ်မၤစၢၤဝဲဒၣ်တပီၤနီၤ, ခံဂၤန့ၣ်ဒီးအိၣ်ဝဲဒၣ်လၢဝ့ၢ်န့ၣ်လၢ Vermont နီၤ, ဝံၤဘျီန့ၣ်ဒီးဆူမဲာ်ညါတဂၤန့ၣ် မုၢ်ဂၤစ့ဖျိနီၤ မၤစၢၤဝဲဒၣ်တပီၤ, အအံၤတဂၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ, ဒီးစ့သ့ၣ်တဖၣ်အံၤန့ၣ်နီၤ အဝဲမၢလီၤဃာ်ယၤဒ် မၤစၢၤဝဲဒၣ်ဂ့ၢ်ဂီၢ်အူတၢ်လိၣ်န့ၣ် 90,000 နီၤ, 90,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 14,060 န့ၣ် အဝဲဟ့ၣ်လီၤယၤနီၤ လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် မုၣ်လီၤအဲၣ်နီၤ, မုၣ်လီၤအဲၣ်မိၢ် မုၢ်ဂၤစ့ဖျိသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်နီၤ ဆှၢဃီၤဝဲဒၣ်စ့ လၢယစုပူၤန့ၣ် 27,238 ဘးဒီး 74 စတၢ်, 74 စတၢ်ခါလဲၣ်တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 27,238 ဘးန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ်နီၤ အဝဲမ့ၢ်ဝဲကညီဖိ အိၣ်ဝဲဒၣ်လၢကီၢ် Sweden နီၤ, ဝ့ၢ်န့ၣ်ကိးဝဲဒၣ်လၢ Hudiksvall နီၤ, သုဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးနီၤ, ပာ်ဖှိၣ်ထီၣ်အသး. ဝံၤဘျီန့ၣ်ဒီး ကျိၣ်စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ, မၤစၢၤဝဲဒၣ်ဂ့ၢ်ဂီၢ်အူနီၤ, တၢ်လိၣ်လၢအကဲထီၣ်သးသ့ၣ်တဖၣ်ခဲခါအံၤန့ၣ် 26,000 နီၤ, 26,000 မ့ၢ်ဝံၤဘျီန့ၣ်ဒီး အဝဲဟ့ၣ်ယၤဒီးပှၤထုးစ့လဲၣ်န့ၣ် 12,038 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ကညီဖိ အိၣ်ဝဲဒၣ်လၢဝ့ၢ် Hudiksvall ကီၢ် Sweden သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ် အဝဲဆှၢဃီၤဝဲဒၣ်စ့နီၤ လၢယပုၢ်အ bank account ပူၤန့ၣ် 13,021 ဘး, 13,021 ဘးန့ၣ် အဝဲဒၣ်ပှၤမၤစၢၤတၢ်န့ၣ် တပာ်ဖျါမံၤဘၣ်, ဘၣ်ဆၣ်နာ်က့ဒီးန့ၣ်ဒီး အဝဲတဲဝဲဒၣ်သးအိၣ်လၢသုးက့တၢတကပၤနီၤ, ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်သ့ၣ်တဖၣ်နီၤ ခဲလၢာ် 13,021 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢသုးက့တၢန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့နီၤ receipt ခံဘ့ၣ်နီၤ, တိခိၣ်တဘ့ၣ်န့ၣ် 77,754 ဘးဒီး 86 စတၢ်နီၤ, 86 စတၢ်ခါန့ၣ်ဒီး တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 77,754 ဘးလီၤ. ဒီးခံဘ့ၣ်တဘ့ၣ်န့ၣ် ဆှၢဃီၤဝဲဒၣ်စ့ 23,267 ဘး ဒီး 24 စတၢ်, 24 စတၢ်နာ်က့န့ၣ် တန့ၢ်ဘၣ်ဘၣ်နီၤ. အဃိသတးဒီးန့ၣ်ဒီး ခံဘ့ၣ်န့ၣ် ပာ်ဖှိၣ်ဝဲဒၣ်စ့ခဲလၢာ်န့ၣ် န့ၢ်ဝဲဒၣ်စ့ 33,221 ဘးန့ၣ်လီၤ. နီၤ ဒီးစ့သ့ၣ်တဖၣ်အံၤန့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ လူလံၤအိၣ်နီၤ တၢ်အိၣ်ဖှိၣ်ဖိ အိၣ် အိၣ်ဝဲဒၣ်လၢကီၢ် Sweden န့ၣ်လီၤ. အဝ့ၢ်တဖျၢၣ်အံၤတနၢ်ဟူဘၣ်နီၢ်ခဲနီၢ်ခီၣ်ဘၣ် တဲညီလိၤလိၤ, လူလံၤအိၣ်တၢ်အိၣ်ဖှိၣ်ဖိကီၢ် Sweden နီၤ. အတၢ်မၤစၢၤသ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, တဲဝဲဒၣ်ဂ့ၢ်ဂီၢ်အူအတၢ်လိၣ်သ့ၣ်တဖၣ်န့ၣ် မၤစၢၤ 30000 တမၢ, 30000 တမၢဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 2221 ဘးန့ၣ်ဒီး အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လူလံၤအိၣ် လူလံၤအိၣ် တၢ်အိၣ်ဖှိၣ်ဖိလၢကီၢ် Sweden အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ်ဒီး အဝဲဒၣ်ဆှၢဃီၤဝဲဒၣ်စ့ 13411 ဘးဒီးအစတၢ် 20, အစတၢ် 20 ဂၤဒီးတန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 13411 ဘးန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အမံၤ အအိၣ်ဝဲဒၣ်ခံဂၤနီၤ, ဖံကၢၢ်တဂၤ ဒီးဖံလူၢ်တဂၤ, တၢ်ခံဂၤန့ၣ် ဒီသငယ်ချင်းနီၤ, ဆှၢဃီၤစ့န့ၣ် ဆှၢဃီၤတွဲဝဲဒၣ်ထီဘိလီၤ. အဝဲအိၣ်ဝဲလၢဝ့ၢ် Birkenes နီၤ, လၢကီၢ်နီၣ်ဝ့န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤနီၤ, မၢမၤစၢၤဝဲဒၣ်သိၣ်ဒူနီၤ လၢအဘၣ်ဒိသ့ၣ်တဖၣ်န့ၣ်ဒီး 120,000 နီၤ, 120,000. တၢ်တခါဒီးယပာ်ဖှိၣ်ဃုာ်လၢ အဝဲဒၣ်ဂ့ၢ်ဂီၢ်အူအတၢ်လိၣ်သ့ၣ်တဖၣ်လီၤနီၤ. ဘၣ်မတၤလဲၣ် ကျိၣ်စ့သ့ၣ်တဖၣ်ဒီး တနီၤကလဲၤဝဲဒၣ်လၢသုးလၢအဘၣ်ဒိနီၤ, သုးလၢအဟ့ၣ်လီၤကွံာ်အသးသမူ ဒီးသုးအတၢ်အီၣ်တၢ်အီနီၤ, ပှၤလၢအကွၢ်ထွဲသုးသ့ၣ်တဖၣ်နီၤ, ဒီးတၢ်စံၣ်ထီၣ်စံၣ်လီၤသိပှ့ၤချါပှ့ၤနီၤ. ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 14411 ဘးန့ၣ် အဝဲဒၣ်ဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖံကၢၢ်ဒီးဖံလူၢ် အိၣ်ဝဲဒၣ်လၢဝ့ၢ် Birkenes နီၤ, လၢနီၣ်ဝ့အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ, တၢ်တဂၤအံၤန့ၣ် အဝဲဒၣ်ကဲတဒူၣ်ဃီအံၤနီၤ, တမ့ၢ်တဂၤဘၣ်, ဆှၢဃီၤဝဲဒၣ်စ့ခဲလၢာ်န့ၣ် receipt န့ၣ် ခံဘ့ၣ်, အဝံသးစူၤလွဲဃီၤဝဲဒၣ်လၢယ bank account ပူၤန့ၣ် ခံဘျီနီၤ, ခံဘျီန့ၣ်ဒီး ပာ်ဖှိၣ်ဝဲဒၣ်စ့န့ၢ်ဝဲဒၣ် 800,064 ဘးနီၤ, 800,064 ဘး. ဒီးစ့သ့ၣ်တဖၣ်အံၤန့ၣ်နီၤ, ပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤနီၤ, တိခိၣ်တဂၤန့ၣ် နိနိမိၢ် မၤစၢၤဝဲဒၣ် 364,000, တံဖးထီဒီးပှၤဟံၣ်ဖိဃီဖိန့ၣ် 46,000, ဆၢရံၤဒီးပှၤဟံၣ်ဖိဃီဖိန့ၣ် 270,000, ဝံၤဘျီန့ၣ်ဒီး တံၤသကိးဃုဂၤနီၤ လၢတပာ်ဖျါအမံၤဘၣ် တဲဝဲဒၣ် မၤစၢၤကဒီးဝဲဒၣ်ဖဲန့ၣ်န့ၣ် 126,000 နီၤ. ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကီၢ် Netherlands နီၤ, လၢကီၢ် Netherlands န့ၣ်လီၤ. အဝဲဒၣ်စ့သ့ၣ်တဖၣ်အံၤန့ၣ်ဒီး အဝဲပှၤတီခိၣ်ရိၣ်မဲန့ၣ် ဆၢရံၤနါစၢၤနီၤ, အဝဲဒၣ်ဆဲးကျိးယၤ တဲဝဲဒၣ်ဒ်အံၤနီၤ, မၢမၤစၢၤဝဲဒၣ်သိၣ်ဒူသ့ၣ်တဖၣ်နီၤ, အတၢ်အီၣ်ပှ့ၤ တၢ်အီပှ့ၤနီၤ, ကသံၣ်ကသီပှ့ၤ, တၢ်တခါန့ၣ်ဒီး ကလဲၤကဒီးဝဲဒၣ်လၢဂ့ၢ်ဂီၢ်အူအစ့အကျါလီၤနီၤ. ခဲလၢာ်န့ၣ် 705,000 နီၤ, 705,000. ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 50,064 ဘးန့ၣ်နီၤ, အဝဲဒၣ်ဟ့ၣ်လီၤယၤလၢတၢ်စံၣ်ထီၣ်စံၣ်လီၤ တၢ်လဲၤတၢ်က့ၤသိပှ့ၤချါပှ့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နိနိမိၢ် တံဖးထီဒီးပှၤဟံၣ်ဖိ, ဆၢရံၤဒီးပှၤဟံၣ်ဖိဃီဖိ, ဒီးပှၤလၢတပာ်ဖျါမံၤဘၣ်ဃုဂၤ အိၣ်ဝဲဒၣ်လၢကီၢ် Netherlands သ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အဝဲတၢ်တဂၤအံၤ လွဲနုာ်ဃီၤဝဲဒၣ်စ့နီၤ လၢယပုၢ်အ bank account ပူၤန့ၣ် 10,000, 10,000 န့ၣ် ပှၤမၤစၢၤတၢ်အမံၤန့ၣ် ကိးဝဲဒၣ်မံၤလၢစီၤမ့ကၠီၤနီၤ ဒီးအသကိးသ့ၣ်တဖၣ်နီၤ. ယဆိကမိၣ်ပှၤသ့ၣ်တဖၣ်အံၤကမၤတၢ်လၢဝ့ၢ်ပူၤလီၤနီၤ, လၢယိၤကီၢ်ဝ့ၢ်ပူၤလီၤ. ဒီးစ့ 10,000 အံၤန့ၣ်ဒီး အဝဲမၤစၢၤဝဲဒၣ်ဂ့ၢ်ဂီၢ်အူနီၤ အတၢ်လိၣ်သ့ၣ်တဖၣ်လၢအကဲထီၣ်သးခဲခါအံၤန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤမ့ကၠီၤဒီးအသကိးသ့ၣ်တဖၣ် မၤတၢ်လၢဝ့ၢ်ဘီကီးအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အဝဲဒၣ်တၢ်တဂၤအံၤ ဆှၢဃီၤဝဲဒၣ်စ့လၢယစုပူၤန့ၣ်နီၤ 30,452 ဘး ဒီး 52 စတၢ်, 52 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 30,452 ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ်ဒီး အမံၤအသၣ်အိၣ်ဝဲဒၣ်ဒ်အံၤနီၤ, ထူပှဲၤ ဒီးအဖိဒိၣ်ကၢ်လံနီၤ, ဝံၤဘျီန့ၣ် ဒီးအဒိၣ်နီၤ မၤစၢၤဝဲဒၣ်န့ၣ်ဒီး 6,050 နီၤ လၢအမဲရကၤစ့, ဝံၤဘျီန့ၣ်နီၤ ဆူမဲာ်ညါတခါန့ၣ်ဒီး ပှၤမၤတၢ်လၢကိၣ်ယိၤအ company မၤစၢၤကဒီးဝဲဒၣ်ဖဲန့ၣ် 2,020 နီၤ. အဃိသတးဒီးန့ၣ်ဒီး အဝဲဒၣ်စ့သ့ၣ်တဖၣ်အံၤန့ၣ်နီၤ အဝဲ ပှၤဆဲးကျိးလိာ်သးဒီးယၤ မၢလီၤဃာ်ဝဲဒၣ်ဒ်အံၤ တိခိၣ်တခါန့ၣ် မၢမၤစၢၤဝဲဒၣ်စီၤဖါဒံၣ်ဖိ တဂၤဃီလၢယလဲၤတ့န့ၢ်အဒၢးန့ၣ် တမၢ, ဝံၤဘျီန့ၣ် မၤစၢၤဝဲဒၣ် KTG တၢ်တိာ်ပာ်ဃီန့ၣ် တဲဝဲဒၣ်ကမၤစၢၤဝဲဒၣ်လၢတၢ်သူၣ်ထီၣ်ဘၣ်ဆၣ်နာ်က့ဒီးန့ၣ်ဒီး က့န့ၣ်ပှဲၤလံ တဲဝဲဒၣ်ကလဲၤက့ၤဝဲဒၣ်လၢတၢ်မၤဘူၣ်မၤတီၢ်လၢအဂၤတကပၤ တမၢကဒီးနီၤ, ဝံၤဘျီန့ၣ် အဝဲဒၣ် ဂ့ၢ်ဂီၢ်အူတၢ်လိၣ် မၤစၢၤဝဲဒၣ် 27,452 ဘး, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ထူပှဲၤ ဒီးအဖိဒိၣ်ကၢ်လံၤဒီးအဒိၣ်သ့ၣ်တဖၣ် ဝံၤဘျီန့ၣ်ဒီးပှၤမၤတၢ်လၢ ကိၣ်ယိၤအ company ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Saint Paul Minnesota ခဲလၢာ်နီၤ, ပှၤသ့ၣ်တဖၣ်အံၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် ဆှၢဃီၤဝဲဒၣ်စ့ 14,729 ဘး ဒီးအစတၢ 60, အစတၢ 60 ခါန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 14,729 ဘးန့ၣ်လီၤ. နီၢ်ပှၤမၤစၢၤတၢ်တဂၤအံၤ အဝဲဒၣ်တပာ်ဖျါအမံၤဘၣ် တဲဝဲဒၣ်, နီၢ်အိၣ်တၢ်လီၢ်ဃီန့ၣ်ဒီးလၢ Ontario လၢကီၢ် Canada န့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်သ့ၣ်တဖၣ်န့ၣ် 12,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤဝဲ 27,729 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Ontario ကီၢ် Canada အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့ လၢယပုၢ် bank account ပူၤန့ၣ် 30,000, 30,000, ဒီးပှၤမၤစၢၤတၢ်န့ၣ်ဒီး ကိးဝဲဒၣ်မံၤလၢ ဖျိကီၢ် အဝဲအိၣ်လၢကီၢ်အမဲရကၤ, ဒီးစ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤ မၤစၢၤဝဲဒၣ်ဂ့ၢ်ဂီၢ်အူတၢ်လိၣ်သ့ၣ်တဖၣ် 30,000 န့ၣ်လီၤ. ခီပညီ 30,000 ခဲလၢာ်န့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ဝဲဒၣ်ဖျိကီၢ် အိၣ်လၢကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဝံၤဘျီန့ၣ်ဒီး ဆူမဲာ်ညါတဂၤကဒီး အံၤတဂၤအံၤန့ၣ် ဆှၢဃီၤဝဲဒၣ်စ့ 14,093 ဘးဒီး 1 စတၢၢ်, စ့ 1 စတၢၢ်ခါဒုးဒ်လဲၣ်ဂ့ၤ အတန့ၢ်ဘၣ်ဘၣ်နီၤ, တၢ်ဘၣ်ဘျီ 80 90 မး ပှၤတဟ့ၣ်နၤတဘၣ်နီၤ, ဒိးန့ၢ်ဘၣ်ဝဲဒၣ်စ့ 14,093 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်တဂၤအံၤ အဝဲတပာ်ဖျါအမံၤဘၣ်နီၤ, ဘၣ်ဆၣ်နာ်က့ဒီး အိၣ်ဝဲဒၣ်တၢ်လီၢ်တၢ်ကျဲန့ၣ် လၢ Port Lavaca လၢ Texas ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲမၢဟ့ၣ်လီၤမၤစၢၤဝဲဒၣ်စီၤဖါဒံၣ်ဖိ တဂၤဃီလၢယလဲၤတ့ထီၣ်န့ၢ်အဒၢးန့ၣ် 70,000, 70,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤဝဲဒၣ် 34,093 ဘးန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤမၤစၢၤတၢ်လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Port Lavaca, Texas ကီၢ်အမဲရကၤ တၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် အဝဲဒၣ်ဆှၢဃီၤဝဲဒၣ်စ့ 34,818 ဘး ဒီးအစတၢၢ် 30, အစတၢၢ် 30 ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 34,818 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးလီၤအမံၤလၢဖါဘဲကျိး ဒီးအတမူသကိးသ့ၣ်တဖၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. တၢ်တဒူၣ်အံၤဒီးဆှၢဃီၤစ့တဘျုးဘျီညါလံစ့ၢ်ကီးနီၤ. ဒီးကျိၣ်စ့သ့ၣ်တဖၣ်အံၤ အဝဲမၢလီၤဃာ်ယၤဒ်အံၤ, မၢမၤစၢၤဝဲဒၣ် သုးခိၣ်ဒးဘီအဟုးသးပှ့ၤန့ၣ် 30,000, 30,000 တီတီ ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 40,818 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖါဘဲကျိးဒီးတမူသကိးသ့ၣ်တဖၣ် အိၣ်လၢ Omaha, Nebraska ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ တၢ်တဂၤအံၤဆှၢဃီၤဝဲဒၣ်စ့ 27,752 ဘးဒီး 23 စတၢၢ်, 23 စတၢၢ်ခါဒီး ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 27,752 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢမၠးမူ, အိၣ်ဝဲဒၣ်တၢ်လီၢ်န့ၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၤစၢၤဝဲဒၣ်ဂ့ၢ်ဂီၢ်အူတၢ်လိၣ်သ့ၣ်တဖၣ်ခဲလၢာ် 24,000, 24,000 ဝံၤဘျီန့ၣ်ဒီး အဝဲဟ့ၣ်ယၤ ဒီးပှၤထုးစ့လဲၣ် အဂီၢ်န့ၣ် 27552 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ်မၠးမူနီၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့န့ၣ် receipt ခံဘ့ၣ်နီၤ, ခံဘ့ၣ်န့ၣ် ပာ်ဖှိၣ်ခဲလၢာ်န့ၣ် န့ၢ်ဝဲဒၣ်စ့တကလီၢ် 50740 နီၤ, တကလီၢ် 50740 ဒီးစ့သ့ၣ်တဖၣ်အံၤန့ၣ်နီၤ ပှၤမၤစၢၤတၢ်န့ၣ် အမံၤအသၣ်န့ၣ် အိၣ်ဝဲဒၣ်ဒ်အံၤနီၤ, ယကဖးညီခံခါလၢာ်န့ၣ်တဘျီဃီလီၤနီၤ. ပှၤမၤစၢၤတၢ်န့ၣ် အဝဲဒၣ် တိခိၣ်တခါန့ၣ် နီၤဖးဝဲဒၣ်တိခိၣ်တခါန့ၣ် ဂ့ၢ်ဂီၢ်အူ တၢ်ဆီၣ်ထွဲမၤစၢၤပသုးမုၢ်သံၣ်ဘိ အတၢ်လိၣ်ဘၣ်တဖၣ်အဂီၢ်နီၤ, ဟုတၢ်ဝါ ဒီးဖံနီၣ်ပဲၣ်အဖိ မုၣ်ဖိခွါ ဒီးအလံၤတဖၣ်တဲဝဲနီၤ. ပှၤမၤစၢၤတၢ်တိခိၣ်တဂၤန့ၣ် ဖုတၢ်ဝါန့ၣ် မၤစၢၤဝဲတပီၢ်, ခံဂၤတဂၤန့ၣ်နီၤ ဖံနီၣ်ပဲၣ်န့ၣ်တပီၢ်, သၢဂၤတဂၤန့ၣ် ဖိဖျဲၣ်, ဖီဖျဲၣ် မၤစၢၤဝဲဒၣ်တပီၢ်, လွံၢ်ဂၤတဂၤန့ၣ် ဖီယဲၢ် ဒီးသရၣ်စတါ မၤစၢၤဝဲသၢပီၢ် 50 နီၤ, ဃုဂၤတဂၤန့ၣ် ဖီလီၤအဲၣ် မၤစၢၤဝဲဒၣ်တပီၢ် နီၤ, ဃုဂၤတဂၤန့ၣ် ဖီအဲၣ်မူ မၤစၢၤဝဲဒၣ်တပီၢ်, နွံဂၤတဂၤန့ၣ် ဖီန့ၢ်သါ မၤစၢၤဝဲဒၣ်တမၢ နီၤ, ဃိးဂၤတဂၤန့ၣ် အဲၣ်ပ့ မၤစၢၤဝဲဒၣ်တပီၢ်, ဒီးခွံဂၤတဂၤန့ၣ် တပာ်ဖျါမံၤဘၣ်နီၤ မၤစၢၤဝဲဒၣ် 50 နီၤ. တၢ်တခါအံၤန့ၣ်ဒီး န့ၢ်ဝဲဒၣ်စ့ ဆံးအါလီၤခဲလၢာ်နီၤ, တပာ်ဖှိၣ်ညီစ့အနီၣ်ဂံၢ်ဒံးဘၣ်နီၤ. ဝံၤဘျီန့ၣ်ဒီး ခံဒူၣ်တဒူၣ်န့ၣ်နီၤ မၤစၢၤ ပှၤမၤတၢ်သ့ၣ်တဖၣ် ပှၤမၤစၢၤတၢ်သ့ၣ်တဖၣ်န့ၣ်နီၤ တိခိၣ်တဂၤန့ၣ်နီၤ ကွဲးလီၤအမံၤလၢတံဆီဒံၣ် မၤစၢၤဝဲဒၣ် 2080 နီၤ, အဲၣ်ဘျုးထူတပီၢ်, ဝံၤဘျီန့ၣ်နီၤ ဆၣ်တီဂၤဝံသးစူၤနီၤ တပီၢ်, ဝံၤဘျီန့ၣ်နီၤ ထူလူၢ်ဃာ် ထူထူဃာ်ဝံသးစူၤ တပီၢ်နီၤ, အကွဲးတၢ်တခါအံၤ ထူဃူဃာ် နီၤ ဝံသးစူၤလီၤနီၤ မၤစၢၤဝဲဒၣ်တပီၢ်, ဝံၤဘျီန့ၣ်ဒီး ကၠီၤယဲၢ်အီၤ မၤစၢၤဝဲဒၣ် 40 နီၤ, မၢ်ဘိၣ်ဒီးပှၤဟံၣ်ဖိ မၤစၢၤဝဲဒၣ် 50 နီၤ, မၢ်အ့ 30, အ့ဘံမိ 50 နီၤ, မုၢ်ဂၤ ဘိယၣ် နီၤ မၤစၢၤဝဲဒၣ်သၢပီၢ် နီၤ, ဝံၤဘျီန့ၣ်ဒီး ဖီလီၤအဲၣ်မိ နီၤ မၤစၢၤဝဲဒၣ် 50 နီၤ, မၤစၢၤဝဲဒၣ် 50 အဃိသတးဒီး စ့ခံခါန့ၣ်ဒီးပာ်ဖှိၣ်န့ၣ် နီၤ ဒ်သိးဒီးယတဲမုၢ်ကီၢ်န့ၣ်လီၤနီၤ န့ၢ်ဝဲဒၣ် တကလီၢ် 50740 န့ၣ်လီၤ. နီၤ ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ် ပှၤတီခိၣ်ရိၣ်မဲ နီၤ ကၠီဆီဒံၣ် အဝဲဒၣ်မၢလီၤဃာ်ယၤဒ်အံၤ မၤစၢၤဝဲဒၣ်ဂ့ၢ်ဂီၢ်အူ နီၤ တၢ်လိၣ်သ့ၣ်တဖၣ်န့ၣ်ဒီး တကလီၢ်တီတီ နီၤ တကလီၢ် ဝံၤဘျီန့ၣ်ဒီး အဝဲဟ့ၣ်ယၤဒီးပှၤထုးစ့လဲအဂီၢ်န့ၣ် နီၤ 50740 န့ၣ်လီၤ. နီၤ အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ North Carolina ကီၢ်အမဲရကၤ နီၤ အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်မၤစၢၤ နီၤ လၢအဟဲခီဖျိဝဲဒၣ်လၢကၠီဆီဒံၣ်သ့ၣ်တဖၣ်အစုပူၤ နီၤ အိၣ်ဝဲဒၣ်လၢ North Carolina ကီၢ်အမဲရကၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. တၢ်တခါအံၤဘၣ်ဃ့ဝံသးစူၤဖးဒိၣ်ညါနီၤ ပှၤမံၤဘၣ်ဖျၢၣ်ဖျၢၣ် ယဖးတမ့ၢ်အဘၣ်ဒီးမ့ၢ်တဘၣ်ဘၣ်ခီ ဝံသးစူၤလီၤနီၤ. တမံၤဂ့ၤတလါဂ့ၤခီဒီး တၢ်ဘျုးတၢ်ဖှိၣ်လီၤနီၤ. ဆူမဲာ်ညါတဒူၣ်ကဒီး နီၤ ပှၤလၢအမၤစၢၤတၢ်န့ၣ် ဆှၢဃီၤဝဲဒၣ်စ့ နီၤ 2667 ဘးဒီး 52 စတၢ် နီၤ 52 စတၢ်န့ၣ် ထုးထီၣ်တန့ၢ်ဘၣ်နီၤ န့ၢ်ဘၣ်ဝဲဒၣ်စ့ 2667 ဘးန့ၣ်လီၤ. ပှၤမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ် နီၢ်လွံၢ်ထူန့ၣ်တပီၢ်, က့မိန့ၣ် 50, မူသီန့ၣ် 50, ပစီၤထံန့ၣ် 50, နီၢ်မိန့ၣ် 45 ဘး, ဒါဒါန့ၣ် 40, နီၢ်ပူန့ၣ် 20, ပ့ၤပ့ၤန့ၣ် 20, နီၢ်ဖီလ့န့ၣ် ခံပီၢ်, နီၤ ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ New York ကီၢ်အမဲရကၤန့ၣ်လီၤ. နီၤ ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ် ပှၤစ့ကစၢ် နီၤ ပှၤလၢတီခိၣ်ရိၣ်မဲ နီၢ်ဖီလ့န့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်လၢမၤစၢၤဝဲဒၣ် သုးက့တၢ နီၤ သိၣ်ဒူသ့ၣ်တဖၣ်အတၢ်အီၣ်ပှ့ၤန့ၣ် တကလး နီၤ တၢ်တခါအံၤဒု မ့ၢ်တၢ်လၢ ရ့ဒိၣ်စ့ၢ်ကီးလီၤနီၤ. သုးက့တၢန့ၣ် ပထံၣ်ဘၣ်လၢအသုဝဲသ့ၣ်တဖၣ် ဒုၣ်ဒါလဲၤစုၣ်ထံအီၤလဲၤလူၤက့လီၤ. အဃိသတးန့ၣ်ဒီး သးမ့ၢ်အိၣ်ဒီး သုဆှၢဃီၤမၤစၢၤလၢယအိၣ်သ့လီၤနီၤ. အဝဲန့ၣ်နီၤ မၤစၢၤဝဲဒၣ်သုးက့တၢ သိၣ်ဒူသ့ၣ်တဖၣ်တၢ်အိၣ်ပှဲၤန့ၣ် 1 ကလး, ဝံၤဘျီန့ၣ်နီၤ ဂ့ၢ်ဝီအူနီၤ တၢ်လိၣ်သ့ၣ်တဖၣ်န့ၣ် 8667 ဘး, 8667 ဘး, ဝံၤဘျီန့ၣ်ဒီး အဝဲဒၣ်အိၣ်တ့ၢ်က့ၤခံမၢန့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၢ်ဖီလ့ ဒီးတံၤသကိးဒီး မတၤဒ်လဲၣ်သ့ၣ်ညါဘၣ်နီၤ, ယဆိကမိၣ်သးတၢ်အမံၤဖျၢၣ်အါ ယတကိးဖျါထီၣ်လၢၤဘၣ်နီၤ. ပှၤလၢဆှၢဃီၤဝဲဒၣ်စ့လၢနီၢ်ဖီလ့သ့ၣ်တဖၣ်အစုပူၤနီၤ အိၣ်ဝဲဒၣ်လၢ New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါ တဂၤကဒီးနီၤ, တၢ်တဂၤအံၤဆှၢဃီၤဝဲဒၣ်စ့ 2772 ဘး ဒီး 34 စတၢ်, 34 စတၢ်ခါဒီးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 2772 ဘးန့ၣ်လီၤ. ဒီးပှၤမၤစၢၤတၢ်အမံၤန့ၣ် ကိးဝဲဒၣ်လၢဖံထံလၣ်မူ ဒီးအပှၤဟံၣ်ဖိဃီဖိသ့ၣ်တဖၣ်နီၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤတဲဝဲမၤစၢၤဝဲဒၣ် သိၣ်ဒူနီၤ လၢအသံဒီးအဘၣ်ဒိသ့ၣ်တဖၣ်န့ၣ် 2 ကလးနီၤ, 2 ကလးတီတီ, ဝံၤဘျီန့ၣ်ဒီး အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ် 772 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ဖံထံလၣ်မူ ဒီးပှၤဟံၣ်ဖိဃီဖိသ့ၣ်တဖၣ် အိၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ အိၣ်တ့ၢ်က့ၤအကတၢၢ်တဂၤလီၤနီၤ. အကတၢၢ်တဂၤအံၤန့ၣ်နီၤ ဆှၢဃီၤဝဲဒၣ်စ့နီၤ လၢယ bank ပူၤန့ၣ် 30018 ဘးဒီးအစတၢ် 40 နီၤ, 30018 ဘးဒီးအစတၢ် 40, ဒီးပှၤမၤစၢၤတၢ်တဘျီညါအံၤန့ၣ်ဒီး အမံၤဝဲဒၣ်လၢ တံခ့မီအူ နီၤ ဒီးအဖိဒိၣ်ကၢ်လံၤ နီၤ ဝံၤဘျီန့ၣ် ဒီးတမူတကိးသ့ၣ်တဖၣ်, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Bendigo လၢကီၢ်အီစထြ့လယါန့ၣ်လီၤနီၤ. စ့သ့ၣ်တဖၣ်န့ၣ်ဒီး အဝဲမၢလီၤဃာ်ယၤဒ်အံၤနီၤ, မၤစၢၤဝဲဒၣ်သုးခိၣ်ဒးဘီန့ၣ် 14000, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 14000, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 20018 ဘးဒီးအစတၢ် 40 န့ၣ် အဝဲဒၣ်ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. နီၤ လံာ်ဒၢလၢပှၤမ့ၢ်မၢလီၤဃာ်ယၤလၢမၤစၢၤသုးခိၣ်လီၤလီၤဆီဆီဒ်သိးဒီး သုးခိၣ်ဒးဘီ သုးခိၣ်အဲၣ်စ့ဝါသ့ၣ်တဖၣ်န့ၣ် ယထုးထီၣ်ဆွံလီၤန့ၢ်အီၤလၢလံာ်ဒၢပူၤလီၤ. ယတပာ်လၢဂ့ၢ်ဝီအူတၢ်လိၣ်သ့ၣ်တဖၣ်အကျါဘၣ်, ခီဖျိလၢပှၤစ့ကစၢ်အတၢ်တိာ်ပာ်နီၤ အတၢ်ဘၣ်သးဒ်န့ၣ်န့ၣ်လီၤ. အဝဲအံၤန့ၣ်နီၤ မ့ၢ်ဝဲဒၣ်တနံၤညါအံၤ တဂီၤညါအံၤနီၤ ခီပညီပှၤဆှၢအီၤစ့န့ၣ် ဆှၢအီၤလၢမဟါနီၤ ယပာ်ဖျါထီၣ်န့ၢ်ကီးလၢတဂီၤညါအံၤနီၤ တဂီၤညါအံၤ ပှၤမၤစၢၤတၢ်သ့ၣ်တဖၣ်အမံၤအသၣ်န့ၣ်လီၤ. ဝံသးစူၤနီၤ ထီတစဲးဖိ ဒီးဘၣ်စံးဘျုးစံးဖှိၣ်ဘၣ်ဒီပုၢ်ဒီဝဲၢ်နီၤ သ့ၣ်တဖၣ်ဒိၣ်မးနီၤ လၢအဝဲပှၤလၢအမၤစၢၤတၢ်သ့ၣ်တဖၣ်န့ၣ်ဒီး အါဒၣ်တၢ်တက့ၢ်လၢ နီၢ်တဂၤနီၤ မ့တမ့ၢ်ဃီန့ၣ် ခံဂၤသၢဂၤ ကိညါတစဲးဖိနီၤ မ့မ့ၢ်ဖးထီဖးယွဲဘၣ်ဖုးမံၤလၢအဖျၢၣ်လၢ 30 40 ခါဒီး ဖးဖျါထီၣ်နၤညါဘၣ်ဒီးတဝံၤလၢၤဘၣ် ယကနၣ်ဃီကဖးထီကဖးယွဲ ဒီးဘၣ်စံးဘျုးစံးဖှိၣ်ဘၣ်သုဒိၣ်မးလီၤနီၤ လၢသုမၤန့ၢ်ယၤညီတစဲးဖိနီၤ ဒ်သိးဒီးအသုတထီတလၢတဂ့ၤလၢယဂီၢ်အဂီၢ်န့ၣ်လီၤ. ဒုးသ့ၣ်ညါနီၤ တမူတကိး ဝံသးစူၤနီၤ ဝံသးစူၤ ဝံသးစူၤ စ့ပာ်ဖှိၣ်ကဒါက့ၤနီၤ တၢ်မၤစၢၤနီၤ တဝီညါအံၤလၢပဒိးန့ၢ်ဘၣ်ထဲလၢဂ့ၢ်ဝီအူအတၢ်လိၣ်သ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်စ့နီၤ 36640,240 တီတီလီၤနၤ တၢ်တဝီညါအဖှံဖိဒီးဘၣ်ဒီးစတၢ်တပာ်ဘၣ်စ့ 36660,240 မ့ၢ်ပာ်ဖှိၣ်ကဒါဒီးလၢခံသီဖဲပူၤကွံာ်ပဒိးန့ၢ်ဘၣ်ဝဲဒၣ် 2108562 ဘးန့ၣ် ဒိးန့ၢ်ဘၣ်ဝဲဒၣ်စ့တၢ်မၤစၢၤခဲလၢာ်လံန့ၣ် နီၤ တၢ်သၢသီအတီၢ်ပူၤန့ၣ် ဒိးန့ၢ်ဘၣ်ဝဲဒၣ်စ့တၢ်မၤစၢၤခဲလၢာ်န့ၣ် 5840802 ဘး 5840802 ဘးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒုးသ့ၣ်ညါဆိပာ်စၢၤဒၣ်ထဲအံၤလီၤ. တၢ်ဘျုး.